ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်တဖၣ်ညါအံၤ, ယဟံးန့ၢ်တၢ်ကစီၣ်လၢ Nation အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ อิสราเอลประกาศจะสังหาร มอชตาบา ผู้นำคนใหม่อิหร่าน အဝဲန့ၣ် တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢအံၣ်စရ့လးပာ်ဖျါထီၣ်ဝဲဒၣ်လၢ ကမၤသံကဒီးဝဲဒၣ် အံရၣ် ပှၤဒိၣ်စိဒိၣ်ကမီၤကတၢၢ် လၢအမ့ၢ်ဝဲဒၣ်လၢ မီၣ်တၤဘၤ တဂၤအံၤန့ၣ်လီၤ. ပှၤပာ်ထီၣ်လံဧါ တပာ်ထီၣ်လံဧါဒုးတဲတဘၣ်ဒံးဘၣ် လၢအံရၣ်တကပၤဒုး တ confirm ဝဲဒၣ်ဒံးဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢအံၣ်စရ့လးဒုး confirm ဝဲဒၣ်လံ. ပှၤဝဲအံၤတမံၤဂ့ၤတလါဂ့ၤ ပကဘၣ်ဒွံးကွံာ်အီၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 3 2026 အဂ့ၢ်အကျိၤန့ၣ်ဒုး ယတဲပၠးဂုာ်တံၤသကိးဖဲမုၢ်ဂီၤတနီၤလံ တၢ်တဂၤအံၤန့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢလါထီၣ် 4 သီ 3 2026 ပှၤလၢအပာ်ဖျါထီၣ်တၢ်ဒ်န့ၣ် မ့ၢ်ဝဲဒၣ်အံၣ်စရ့လးတၢ်ဒီသဒၢဝဲၤကျိၤခိၣ် အမံၤလၢ Israel Katz အဝဲစံးဝဲဒၣ်ကကးအံၤ အံရၣ် ပှၤဒိၣ်စိဒိၣ်ကမီၤကတၢၢ် လၢတၢ်ကပာ်ထီၣ်အီၤတဂၤအံၤန့ၣ် လီၤတံၢ်လီၤ တဲဝဲဒၣ်ပှၤဝဲအံၤ ကမ့ၢ်ကဒီးဝဲဒၣ် အံၣ်စရ့လးဒီးအမဲရကၤ အတၢ်တိာ်အခိၣ်ဆၢၣ်ကဒီးန့ၣ်လီၤ. ဘၣ်မနုၤအဃိသတးလဲၣ် တၢ်ကစီၣ်န့ၣ်ဒုး တဲဝဲဒၣ်ဟူထီၣ်ဝဲဒၣ်လၢ မီၣ်တၤဘၤ လၢအဝဲမ့ၢ်ဝဲဒၣ် အယၤတိၤလီၤ အလံၤ ခမ့နအံၤ အဖိခွါ ဒီးမ့ၢ်ဝဲဒၣ်ပှၤလၢကဟဲထီၣ်ဆ့ၣ်နီၤကဒါက့ၤဝဲ လၢအပာ်လီၢ်တဂၤအံၤန့ၣ်လီၤ. တၢ်ကစီၣ်ကွဲးဝဲဒၣ် Israel Katz အဝဲ တဲဝဲဒၣ်ကကးအံၤလၢယိၤကျိာ်ကွဲးဝဲဒၣ် ผู้นำคนใดก็ตามที่ได้รับการคัดเลือกจากระบอบปกครองที่โหดร้ายของอิหร่าน တဲဝဲဒၣ် ပှၤဖဲလဲၣ်တဂၤလဲၣ်မ့ၢ်ဂ့ၤ လၢဘၣ်တၢ်ဃုထၢထီၣ်အီၤလၢပှၤအၢပှၤသီဒ်အမ့ၢ်အံရၣ်အံၤန့ၣ် ဒီးပှၤဝဲန့ၣ် တဲဝဲဒၣ် ให้ดำเนินการแผนการทำลายล้างอิสราเอล คุกคามสหรัฐ โลกเสรี ประเทศต่างๆ ในภูมิภาค ပှၤဝဲအံၤန့ၣ် တဲဝဲဒၣ် ပသ့ၣ်ညါဘၣ်စၢၤလံ လၢပှၤဝဲန့ၣ်အိၣ်ဒီးအတၢ်တိာ်ပာ်လၢကမၤဟးဂီၤအံၣ်စရ့လး ကဒုးကဲထီၣ်အမဲရကၤတၢ်ကီတၢ်ခဲ ဒီးပှၤဝဲအံၤန့ၣ် ဒုးကဲထီၣ်စ့ၢ်ကီးတၢ်ကီတၢ်ခဲလၢဟီၣ်ကဝီၤဖဲမုၢ်ထီၣ်ခၢၣ်သး တကးဒံးဘၣ် ပှၤဝဲအံၤန့ၣ် မ့ၢ်ပှၤလၢကဆီၣ်တံၢ်မၤနၢၤဝဲဒၣ်ပှၤအံရၣ် အထံဖိကီၢ်ဖိသ့ၣ်တဖၣ်အံၤန့ၣ် တဲဝဲ จะเป็นเป้าหมายของการลอบสังหารอย่างแน่นอน အိၣ်ဝဲဒၣ်လၢပတၢ်တိာ်ပာ်လၢပကဘၣ်ဒွံးကွံာ်အီၤအပူၤန့ၣ်လီၤ. ไม่ว่าจะชื่ออะไร หรือซ่อนตัวอยู่ที่ไหนก็ตาม ပှၤဝဲန့ၣ် အမံၤကလဲၣ်မ့ၢ်ဂ့ၤ, အိၣ်ခူသူၣ်တၢ်လီၢ်ဖဲလဲၣ်မ့ၢ်ဂ့ၤ, ပကဘၣ်ဒွံးကွံာ်အီၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ การประกาศของคัชมีขึ้นขณะที่อิสราเอลเปิดฉากโจมตีเป้าหมายทางทหารในเตหะรานอีกครั้ง တဲဝဲဒၣ်လၢ Israel Katz အဝဲအတၢ်ပာ်ဖျါတဘျီညါန့ၣ်ဒီး ကဲထီၣ်ဝဲဒၣ်အသးဖဲ အံၣ်စရ့လး လဲၤကၢလီၤကဒီးဝဲဒၣ်ကျိဖးဒိၣ်အချံ လၢ Tehran တဘျီကဒီးတဲဝဲဒၣ် ဘၣ်မနုၤအဃိသတးလဲၣ် လၢအဝဲဘၣ်လဲၤကၢလီၤဝဲဒၣ်န့ၣ်ဒီး ဟဲသးခီဖျိလၢ Iran အ drone န့ၣ် လဲၤစုးထံးလီၤဝဲဒၣ်အမဲရကၤ အဝဲၤလီၢ်လၢအအိၣ်ဝဲဒၣ်လၢ Dubai, UAE အကီၢ် ဖဲန့ၣ်န့ၣ် မ့ၣ်အူဖးဆါကဲၤထီၣ်ခုၣ်ကျံလူၢ်ဃီလီၤ. အဃိသတးဒီးန့ၣ်ဒီး တဲဝဲဒၣ်ဒုးကဲထီၣ်တၢ်ဟးဂူာ်ဟးဂီၤ ဒီးတၢ်တၢထီၣ်တၢလီၤဖဲမနၤဒိၣ်မးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ် တၢ်မၤကၣ်ကဒါက့ၤတခါ လၢအံၣ်စရ့လး တဲဝဲဒၣ် เป็นส่วนหนึ่งของการโจมตีตอบโต้กลุ่มประเทศในตะวันออกกลาง တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ် Iran အတၢ်မၤကၣ်စ့ၢ်ကီးဝဲဒၣ်တခါ ဒီးပှၤလၢအအိၣ်ဝဲဒၣ်လၢမုၢ်ထီၣ်ခၢၣ်သးအပူၤ โดยมุ่งเป้าไปที่ฐานทัพสหรัฐ และสถานที่ทำการของสำนักข่าวกรองของสหรัฐ အတၢ်ပညိၣ် Iran အတၢ်ပညိၣ်မး လၢကမၤဟးဂီၤကွံာ်ဝဲဒၣ် အမဲရကၤအသုးတၢ်လီၢ် လၢအအိၣ်လၢမုၢ်ထီၣ်ခၢၣ်သးသ့ၣ်တဖၣ်, ဝံၤဘျီန့ၣ်ဒီး ကမၤဟးဂီၤစ့ၢ်ကီးဝဲဒၣ် အမဲရကၤအပဒိၣ်တၢ်လီၢ် ဒီးတၢ်ကစီၣ်သန့ ဝဲၤလီၢ်ဝဲၤဒ့သ့ၣ်တဖၣ် หรือ CIA ภายในสถานทูตสหรัฐในกรุงริยาดของซาอุดิอาระเบีย တကးဒံးစ့ၢ်ကီးဘၣ် တဲဝဲဒၣ်အဝဲတိာ်ပာ်လၢကမၤဟးဂီၤကွံာ်စ့ၢ်ကီးဝဲဒၣ် CIA လၢအအိၣ်ဝဲဒၣ်လၢအမဲရကၤမီၤသီအပူၤလၢ Saudi Arabia အကီၢ်လၢဝ့ၢ်ရံယၣ်အပူၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဖုလီၤမ့ၢ် ကွဲးဝဲဒၣ်ကတၢၢ်ဒၣ်တၢ်ထဲတမီၣ်န့ၣ်လီၤ. အဝဲအံၤန့ၣ်ဒုး ယဆိကမိၣ်သးလၢအံၣ်စရ့လးအတၢ်တိာ်ပာ်မ့ၢ်အိၣ်ထီၣ် တမ့ၢ်လၢၤဘၣ် အတၢ်န့ၣ်တိာ်ပာ်လံ. အံၣ်စရ့လးတိာ်ပာ် ပာ်စၢၤဝဲကဒီးဝဲဒၣ်လံလၢပှၤဝဲအံၤန့ၣ်ဒုး မ့ၢ်ကဲထီၣ်ဘၣ်ဖုးတၢ်ခိၣ်မ့ၢ်ဂ့ၤန့ၣ် မ့ၢ်ကဲထီၣ်အတကဲထီၣ်ဘၣ်လံ ဆိကမိၣ်သးပှၤဝဲအတၢ်အိၣ်မူတညီလၢၤဘၣ် ခဲကနံၣ်အံၤ အံၣ်စရ့လးကလူၤပိာ်ထွဲ အတၢ်ဟူးတၢ်ဂဲၤဒၣ်ခီ ဘၣ်တဘၣ်အံၤဆိကမိၣ်သး ပတဲတသ့ဘၣ် အံၣ်စရ့လးအတၢ်ကူၣ်ထီၣ်ဖးလီၤတခါအံၤ ဘၣ်ဘျီညီကးက့ၤလီၤ. မ့ၢ်ချုးဝဲဒၣ်ဒီး ယဆိကမိၣ်သးကဟးထီၣ်ကဒီးလၢတၢ်ကစီၣ်ပူၤလၢပှၤဝဲန့ၣ် အံၣ်စရ့လးဒွံးကွံာ်အီၤကဒီးလံန့ၣ်လီၤ. မ့မ့ၢ်ကန့ၣ်ဒုး ပှၤလၢကထီၣ်ကဒါက့ၤဆူမဲာ်ညါဆူမဲာ်ညါ ကူၣ်ကျဲလၢနပာ်ဖျါထီၣ်အမံၤတဘူၣ်လၢၤဘၣ်. ဒ်သိးဒီး အဝဲ Hamas ဖဲအဒုးလိာ်သးဒီးအံၣ်စရ့လးအခါ ဝံၤအလီၢ်ခံန့ၣ်ဒီး ပထံၣ်ဘၣ်လၢအခိၣ်အနၢ်သ့ၣ်တဖၣ်န့ၣ် တိခိၣ်န့ၣ် ပှၤပာ်ဖျါထီၣ်အမံၤ တဂၤဝံၤတဂၤ တဂၤဝံၤတဂၤ ဂဲၤဂဲၤလၢခံပာ်ဖျါထီၣ်က့ၤတဘူၣ်လၢၤဒီး ပာ်ဖျါထီၣ်တသံ ပာ်ဖျါထီၣ်တသံ အအံၤတဂၤသနာ်က့ ယကနၣ်ဃီအတၢ်အိၣ်မူခဲခါဒုး လီၤလၢတၢ်ဘၣ်ယိၣ်အပူၤလံ. ဘၣ်တဘၣ်ဒီး အံၣ်စရ့လးအတၢ်ခွဲးတၢ်ယာ်မ့ၢ်လီၤဖျဲၣ်လီၤဟိဒီး ဒွံးတီတီအဝဲန့ၣ် ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.